ဒီပုၢ်ဒီဝဲၢ် အဝဲဒုးခရၢခရၢဖဲကၢ်အီၣ်တၢ်လံနီၤ, အဝဲ ပျီညၣ်နီၤ, ခရၢခရၢဖဲမၤတၢ်နမံၤသီတၢ်နးဝဲနီၤ, အဝဲခရၢဖဲယီၤတၢ်တံၢ်ဖဲတံၢ်ဒီး နီၢ်ပိာ်ခံမံၤသၢမံၤနီၤ, အ့သ့ဝံၤဒီးလၢမတၤတံၢ်လဲၣ်, ဒီးဝဲတအ့ယၤမ့ၢ်န့ၣ်နီၤ, အဝဲ လီၤဒီးယီၤမူ ပသၢသၣ်ပာ်ယ့လီၤဒီးလၢအံသၣ်ဆိကမိၣ်လီၤဒီး ပသၢသၣ်ဝါနီၤ, တၢ်နမံၤနသီဒီး ပြၣ်နီၤ, မ့ၢ်ထံၣ်မ့ၢ်ထံၣ်ဘၣ်ဝဲတၢ်မူဒီးဝဲဟ့ၣ်ဘၣ်သးအံၤနီၤ, ခရၢထဲဝဲ ခရၢထဲဝဲကပာ်လီၤလၢ YouTube ခရၢထဲ YouTube channel န့ၣ် ခရၢထဲနီၤ, မ့ၢ်ထံၣ်ဘၣ်ဒီးဟ့ၣ်ဘၣ်သးအံၤ ခရၢထဲခရၢထဲနီၤ, ကဲနီၤ, အဝဲနီၤ, ပဆိၣ်ခဲလၢာ် မ်ယွၤလၢမူဝဲဒီး ပဆိၣ်ဆိၣ်ဝဲဘၣ် ပှၤပှၤပှၤညီလၢဟီၣ်ခိၣ်ဒီဖျၢၣ်နီၤ, ကအဲၣ်လီၤဃုလၢသးကမၤသးသးကဒဲကဒဲ, ကအိၣ်လၢတၢ်ဃူတၢ်ဖိးဒီး မူကီၢ်သူလ့ၤသီသ့ၣ်တဖၣ်လၢမ့ၢ်ဟဲဘၣ်ဝဲဒီး မ့ၢ်အပှၤဘၣ်သီသ့ၣ်တဖၣ်မ့ၢ်ဟဲဒီး ပကတြီဆၢဝဲသကိး တလိၣ်ဒ်သိးလၢပှၤကညီကဒဲဒဲ မၤသံမၤယာ်သးတဂ့ၤနီၤ, အဃိဒီးနီၤ အဝဲပမ့ၢ်တဲဒီး ဝဲတၢ်မနုၤသုးန့ၣ် တၢ်မနုၤသုးန့ၣ် မ့ၢ်အဝဲကဘၣ်အိၣ်ဒၣ်ဝဲ မ့ၢ်အအိၣ်ဒၣ်ဝဲတဖုလီၤနီၤ, အအိၣ်အါဖုလီၤန့ၣ် ဒ်သိး သုး အဝဲဝဲတမ့ၢ်သုးဘၣ်နီၤ, သုးနၢ်လ့လီၤ, အဝဲဝဲတၢ်မူခီဒုဒ်သိးလၢ ပှၤအီဝဲသီသ့ၣ်တဖၣ်မ့ၢ်ဟဲမၤဝဲဒီး ပဘၣ်တြီဆၢလီၤမးနီၤ, မ့ၢ်ဝဲပဘၣ်ပာ်ဖှိၣ်အသး, မ့ၢ်ပှၤကညီဖိခဲလၢာ်ဒီးလၢ မ့ၢ် က့ၤက့ၤနီၤ, အိၣ်ဆိးကျဲခဲလၢာ်နီၤ, တနီၤပဒီဝဲ ခရၢထဲဝဲကမၤကတၢၢ်ဖဲလီၤနီၤ.